Hello ဒီပုၢ်ဝဲၢ်သ့ၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်ကစီၣ်လၢအမုာ်ဘၣ်ဃးဝဲဒၣ်ဒီး food stamp အဂ့ၢ်ဒၣ်ဝဲန့ၣ်လီၤ. ဒီးသုကွၢ်ဒၣ်အံၤမဲာ်ချံဝဲအံၤနီၤ, ညီညါကဲဆီဒံၣ်ဖိတဖျၢၣ်နီၤ, စးထီၣ်ကဲထီၣ်လၢအပူၤကွံာ်တနွံ မုၢ် 5 နံၤဟါလီၤခီမုၢ် 6 နံၤဖဲန့ၣ်လံ. ယမဲာ်ချံန့ၣ်ယါ တကၠိဒ့ဘူးနီတဘျီဘၣ်နီၤ, အကၠိဒ့တဘျီညါအံၤန့ၣ် နကွၢ်စးန့ၣ် အိၣ်ဒီနွံလံ အဘၣ်ယၤမုာ်နီတစဲးဘၣ်, ယသးဘၣ်ဖှီၣ်တၢ်ဒ်နီၤ, အမ့ၢ်တလီၤမၢ်ဘၣ်ဒီး ယဘၣ်မၤဒ်လဲၣ်သ့ၣ်ညါဘၣ်နီၤ, ယမိၣ်သးခွဲးထုးထီၣ်ကွံာ်အီၤ. ကဲ ဒ်လဲၣ်ဒ်လဲၣ်ဂ့ၤန့ၣ် ပကတဲဘၣ်ဃးဝဲဒၣ်လၢ food stamp အဂ့ၢ်ဒၣ်ဝဲန့ၣ်လီၤ. ဒီးအမဲရကၤထံဖိကီၢ်ဖိလၢအဒိးသန့ၤသးလၢ food stamp န့ၣ် အိၣ်ဝဲဒၣ် 42 ကကွဲၢ်ညါနီၤ, 42 million ညါနီၤ. ဒီးလၢ federal shutdown ပဒိၣ်တဝဲန့ၣ် ပတုာ်ဝဲဒၣ်ဒ်အဖီခိၣ်န့ၣ် တၢ်မၤစၢၤလၢအပဲာ်ဝဲဒၣ်အဆိကတၢၢ်တခါန့ၣ်မ့ၢ်ဝဲဒၣ်တၢ်အီၣ်နီၤ. ဒီးတၢ်လၢတၢ်အီၣ်န့ၣ် အရ့ဒိၣ်ဝဲဒၣ် ဒိၣ်ကတၢၢ်လီၤ, မ့ၢ်ဘၣ်တဲန့ၣ်မ့ၢ်ဧါနီၤ. ဘၣ်ဆၣ်ဒီးတၢ်အီၣ်တၢ်မၤစၢၤဝဲန့ၣ် ပလါ November အပူၤတဝဲန့ၣ်နီၤ, ပှၤ food stamp တန့ၢ်ဘၣ်ဒီး ပှၤနီၣ်တဲဒၣ်လၢအ food stamp လၢအအိၣ်ပာ်စၢၤလၢအခးပူၤဒၣ်လဲာ်န့ၣ်နီၤ, ဒ်သိးတအိၣ်ဘၣ်မ့ၢ်နီၤ, ဒ်သိးထုးထီၣ်သုးတန့ၢ်လၢၤဘၣ်, လီၤဂာ်လၢစ့တအိၣ်ဘၣ်လီၤမ့ၢ်, ဒ်သိးညီနုၢ်န့ၣ် န food stamp မ့ၢ်န့ၢ်ဝဲဒၣ်တလါယဲၢ်ပီၢ်, နသူအီၤမ့ၢ်လၢာ်ဝဲဒၣ်လွံၢ်ပီၢ် 50, မ့ၢ်အိၣ်တ့ၢ် 50 န့ၣ် နစိာ်ခီလၢဆူညါတလါသ့ဒ်မ့ၢ်ဧါနီၤ. နာ်က့သ့ၣ်န့ၣ်နီၤ, တၢ်ကဲထီၣ်သးလၢ federal shutdown ဝဲအံၤန့ၣ် စးထီၣ်လၢ November ထီၣ်န့ၣ်နီၤ, food stamp တဝဲန့ၣ် မ့ၢ်ဘၣ်တဲန့ၣ် တမၤဝဲဒၣ်တၢ်လၢၤဘၣ်နီၤ. ဒီးဒီပုၢ်ဝဲၢ်သ့ၣ်နီၤ, ယထံၣ်ဝဲဒၣ်လၢပှၤအါဂၤပာ်ဒံးပာ်ကမၣ်ဝဲဒၣ် Donald Trump နီၤ, တဲဝဲဒၣ်လၢနီၤ, အဝဲန့ၣ် အမဲရကၤထံဖိကီၢ်ဖိလီၤဒိ Donald Trump ဒ်န့ၣ် လဲၤဟးလိာ်ကွဲဟ့ၣ်လီၤစ့လၢဖဲလဲၣ်ဖဲလဲၣ်နီၤ. ယဆိကမိၣ် ပှၤသ့ၣ်တဖၣ်အံၤန့ၣ် တနၢ်ပၢၢ်ဝဲဒၣ်လၢ စ့တန့ၢ်ဝဲအဂ့ၢ်အခီၣ်ထံးခီၣ်ဘိဒ်လဲၣ်ဘၣ်. စ့တန့ၢ်ဝဲအံၤ ဒီးပဒိၣ် shutdown ဝဲအံၤန့ၣ် တဘၣ်ဃးဝဲဒၣ်လၢ Donald Trump သူအီၤစ့ဒ်လဲၣ်ဒ်လဲၣ်အဂ့ၢ်ဘၣ်. ဒီးတဘၣ်ဃးစ့ၢ်ကီးဝဲဒၣ်လၢ Donald Trump ဒၣ်လဲာ်ဘၣ်. မ့ၢ်ဘၣ်တဲန့ၣ်နီၤ, စ့ဝဲန့ၣ်န့ၣ် မ့ၢ်ဝဲဒၣ် ပဒိၣ်တၢ်သူတၢ်စွဲတဝဲန့ၣ်နီၤ, တၢ်ဘၣ်ဃ့ထီၣ်ဝဲဒၣ် ဒ်သိးဘၣ်တီထီၣ်လၢ Congress, ဘၣ် Congress ဟ့ၣ်ဝဲဒၣ် vote မ့ၢ်ဝံၤန့ၣ်နီၤ, ပဒိၣ်ထုးထီၣ်ဝဲဒၣ်စ့တနံၣ်ဂီၤတနံၣ်ဂီၤလၢတၢ်လဲၤတရံးခဲလၢာ်အဂီၢ်နီၤ. အဃိန့ၣ်နီၤ, တမ့ၢ်ဝဲဒၣ်လၢ Donald Trump အီၣ်ဝဲဒၣ်စ့သ့ၣ်တဖၣ်အံၤ, တမ့ၢ်ဒၣ်လၢ Donald Trump ဟးသူဝဲဒၣ်ဘၣ်နီၤ. အဃိန့ၣ် ပှၤလၢ Democrat တပၤန့ၣ် အဲၣ်ဒိးတဲဒၣ်လၢ Donald Trump အတၢ်ကမၣ်နီၤ, နကွၢ်စး အမဲရကၤထံဖိကီၢ်ဖိလီၤဒိဆၢကတီၢ် Donald Trump ဝဲမၤဝဲဒၣ်ဒ်အံၤဒ်အံၤ အနီၢ်ကီၢ်န့ၣ် တဘၣ်ဃးဒီး Donald Trump ဘၣ်နီၤ, ဘၣ်ဃးဝဲဒၣ်ဒီး party ခံဖုလၢာ်နီၤ. မ့ၢ်ဘၣ်တဲန့ၣ် ဘၣ်ဃးဝဲဒၣ်ဒီး Republican ဒီး Democrat တဝဲ လၢအဝဲဟ့ၣ်တၢ်ဖးလၢ Congress ပူၤန့ၣ် Republican လၢအကဲ Donald Trump တပၤန့ၣ် ဟ့ၣ်ဝဲဒၣ် yes နီၤ, စံးတၢ်န့ၣ် အဲၣ်ဒိးဝဲဒၣ်လၢစ့တခါအံၤန့ၣ် တၢ်ထုးထီၣ်ကန့ၢ်ဒီးတၢ်သူတၢ်စွဲတဝဲန့ၣ် ကလဲၤတရံးဝဲဒၣ်သးလၢ ပဒိၣ်အဝဲၤကျိၤဝဲၤဒ့ဒီးတၢ်မၤစၢၤလၢတၢ်ဟ့ၣ်လီၤခဲလၢာ်. နာ်က့ပှၤလၢအ vote ဝဲဒၣ် no န့ၣ် Democrat မ့ၢ်ဧါနီၤ. Democrat ဝဲန့ၣ် တအဲၣ်ဒိးဝဲဒၣ်လၢပဒိၣ်ထုးထီၣ်စ့တၢ်သူတၢ်စွဲဘၣ်. အဃိန့ၣ် food stamp ပတုာ်ဒီး အဝဲသ့ၣ်လဲၤ blame ဝဲဒၣ်လၢ Donald Trump နီၤ. အဃိန့ၣ် တဘျီတခီၣ်န့ၣ် ယဆိကမိၣ်တဘၣ်ဘၣ် မ့ၢ်အခိၣ်နူာ်တဘၣ်လီၢ်ဘၣ်စးဘၣ်ဟီဧါနီၤ. အဃိန့ၣ်လၢ Republican တပၤန့ၣ် ကျဲးစၢးဂဲၤလိာ်ဝဲဒၣ်နီၤ 15 ဘျီအတီၢ်ပူၤညါ ပှၤဟ့ၣ်ဝဲဒၣ်တၢ်ဖးလၢ Congress န့ၣ် Democrat vote ဝဲဒၣ် no ကိးဘျီဒဲးလီၤ. သ့ၣ်ညါဝဲဒၣ်လၢစ့ဝဲအံၤန့ၣ် ပာ်ဃုာ် food stamp, Medicaid တၢ်ခဲလၢာ်ခဲဆ့ နာ်က့အ vote ဝဲဒၣ်လၢ no မ့ၢ်ဧါနီၤ. အဃိန့ၣ် နာ်က့တၢ်လၢယကတဲဝဲဒၣ်ခဲအံၤဒ်န့ၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ် food stamp လၢတၢ်ကထုးထီၣ်ဝဲအံၤန့ၣ်နီၤ ကဲထီၣ်သးလၢကျဲဒ်လဲၣ်နီၤ. ဒီးအမဲရကၤပဒိၣ်တဝဲန့ၣ် အိၣ်စ့ၢ်ကီးဝဲဒၣ်စ့ပာ်ကီၤလၢဂ့ၢ်ဂီၢ်အူအဂီၢ်နီၤ, emergency fund, emergency fund အိၣ်ဝဲဒၣ်, ဒီးစ့တခါန့ၣ် ဒ်သိးလၢတၢ်ဒုးတၢ်ယၤမ့ၢ်ကဲထီၣ်ဧါနီၤ, တတူၢ်ကလာ်ဒဝဲ ဒ်သိးဂ့ၢ်ဂီၢ်အူတၢ်အိၣ်သးမ့ၢ်အိၣ်ထီၣ်ဒ်န့ၣ်န့ၣ် လၢပဒိၣ်ထုးထီၣ်သူဝဲဒၣ်လၢတၢ်မၤစၢၤထံဖိကီၢ်ဖိအဂီၢ်. အဃိန့ၣ် Donald Trump တဝဲန့ၣ် အသးအိၣ်ထံဖိကီၢ်ဖိထဲလဲၣ်န့ၣ်နီၤ, ဃ့ထီၣ်ဝဲဒၣ်ပဒိၣ်တဝဲနီၤ, ဒီးပဒိၣ်စ့ၢ်ကီးန့ၣ် အိၣ်ဒီးအဝဲန့ၣ် အစံၣ်ညီၣ်ပီတ့မ့ၢ်နီၤ, ဒီးဘၣ်ဃ့ထီၣ်ဝဲဒၣ်လၢစံၣ်ညီၣ်ပီတ့ဒ်သိး လၢတၢ်ကဟ့ၣ်လီၤဝဲဒၣ်တၢ်ကလုၢ်လၢအထုးထီၣ်သူဝဲဒၣ်စ့တခါန့ၣ်နီၤ. ဒီး Donald Trump ဃ့ထီၣ်ဝဲဒၣ်တမ့ၢ်လၢကသူဝဲဒၣ်လၢအကစၢ်အဂီၢ်ဘၣ်နီၤ. ဒီးစ့တခါန့ၣ် ကအိၣ်ဝဲဒၣ် 4 billion နီၤ, 4.1 billion ထဲန့ၣ်လီၤနီၤ. ဒီးစ့ဝဲန့ၣ်န့ၣ်နီၤ, အဝဲန့ၣ် အဝဲဃ့ထီၣ်ဝဲဒၣ်နီၤ လၢကဟ့ၣ်လီၤဝဲဒၣ် food stamp အဂီၢ်, ဒီးစ့ 4 billion ဒၣ်လဲာ်န့ၣ် food stamp ဒၣ်ဝဲန့ၣ်နီၤ, တမ့ၢ်လၢကလၢဘၣ်နီၤ. စံးတၢ်န့ၣ်နီၤ ပှၤလၢအကြၢးဒိးန့ၢ်ဘၣ်ဝဲဒၣ် food stamp သ့ၣ်တဖၣ် ဒီးပှၤလၢအဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ကန့ၢ်ဘၣ်ဝဲဒၣ်တဝးလီၤ. 50% လီၤ. ပာ်ကဲစၢၤနမ့ၢ်ဒိးန့ၢ်ဘၣ် food stamp တလါတမၢန့ၣ် နကန့ၢ်ဘၣ်ဝဲဒၣ်လၢလါ November အပူၤန့ၣ် ယဲၢ်ပီၢ်, ဒီးတဲဝဲဒၣ်လၢလါ November ထီၣ် 5 သီ ထဲန့ၣ်ဒၣ်ဝဲ စ့ကဟဲနုာ်လီၤ. အဃိန့ၣ် အစှၤကတၢၢ်အိၣ်ခိးဝဲဒၣ်လၢတနွံညါအံၤနီၤ, လၢလါထီၣ် 5 သီန့ၣ် ခဲမုၢ်ဆ့ၣ်လီၤ. ခဲမုၢ်ဆ့ၣ်မ့ၢ်တနုာ်လီၤဘၣ်ဆၣ်ဒီး လၢပိာ်ထွဲထီၣ်အခံ 2 သီ 3 သီအပူၤန့ၣ် ကနုာ်လီၤဝဲဒၣ်န့ၣ် လီၤတံၢ်လီၤ. ဘၣ်မနုၤဃိလဲၣ်နီၤ, ပဒိၣ်ထုးထီၣ်စ့ဝံၤအီၤဒ်န့ၣ် ဘၣ် ပတဲတၢ်လဲၣ် ပျၢ်လီၤဝဲဒ်မ့ၢ်ဧါနီၤ, တံာ်တာ်ဝဲဒၣ်ဒ်တၢ်ဆၢကတီၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်အိၣ်သးခဲအံၤ ဘၣ်ဃးဝဲဒၣ်လၢ EBT နီၤ. ဒီးယသ့ၣ်ညါနီၤ, ဒီပုၢ်ဝဲၢ်မိၢ်ပၢ်တနီၤလၢ လီၤဒ့လီၤတီၤလၢအိၣ်ဒီး တၢ်ဆူးတၢ်ဆါမ့ၢ်ဂ့ၤနီၤ, ဖံးတၢ်မၤတၢ်တကဲမ့ၢ်ဂ့ၤ လၢဒိးသန့ၤသးလၢ food stamp သ့ၣ်တဖၣ်အဂီၢ်န့ၣ်နီၤ, ကဲဝဲဒၣ်တၢ်ကီတၢ်ခဲဖးဒိၣ်လၢအဝဲသ့ၣ်အဂီၢ်မ့ၢ်ဧါနီၤ. အဃိသတးန့ၣ်နီၤ, ယဆၢမုၢ်လၢ်လၢစ့ဝဲအံၤကဟဲနုာ်ဝဲဒၣ်ချ့ချ့, ဒီးသုကန့ၢ်ဘၣ်ဒၣ် food stamp ဝဲအံၤနီၤ, မ့ၢ်န့ၢ်ဘၣ်တဝးဒၣ်လဲာ်န့ၣ်နီၤ, ဂ့ၤဒိၣ်န့ၢ်ဒံးတန့ၢ်ဘၣ်နီတစဲးဘၣ်မ့ၢ်ဧါနီၤ. အဃိန့ၣ် အဝဲန့ၣ်မ့ၢ်ဒၣ် Donald Trump အတၢ်ဂဲၤလိာ်နီၤ, ပှၤလၢအ blame Donald Trump သ့ၣ်တဖၣ်န့ၣ် ယတနၢ်ပၢၢ်ဘၣ်, အဝဲသ့ၣ် လဲၤဃုထံၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ကပာ်ဒ့ၣ်ပာ်ကမၣ်ဝဲဒၣ်လၢကျဲဒ်လဲၣ်ဒ်လဲၣ်အီၤဒ်န့ၣ်နီၤ, ယတသ့ၣ်ညါဘၣ်. Okay, အဝဲန့ၣ်မ့ၢ်ဒၣ်တခါ ဒီးခံခါတခါန့ၣ် ဒီပုၢ်ဝဲၢ်နကထံၣ်ဝဲဒၣ်လၢတၢ်ကစီၣ်ရၤလီၤသးတခါလၢ အဝဲန့ၣ် ပဒိၣ်ကဟ့ၣ်လီၤဝဲဒၣ်စ့ 2000 နီၤ, တဲဒၣ်လၢအဝဲန့ၣ်လါ November အပူၤန့ၣ်နီၤ, ပှၤကိးဂၤဒဲးကန့ၢ်ဘၣ်ဝဲဒၣ် stimulus check 2000 ဧါနီၤ, တၢ်တခါန့ၣ်နီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် ယဃုကွၢ်ဝဲဒၣ်ဒ်န့ၣ်နီၤ, တမ့ၢ်ဝဲဒၣ် တၢ်မ့ၢ်တၢ်တီဘၣ်နီၤ, စံးတၢ်န့ၣ် ပှၤဟးရၤလီၤဝဲဒၣ် တၢ်ဂ့ၢ်တၢ်ကျိၤလၢ အတမ့ၢ်တတီဘၣ်, ဒ်သိးပှၤတနီၤအဲၣ်ဒိးလၢပှၤကွၢ် page, တနီၤအဲၣ်ဒိးလၢပှၤကွၢ် video ဒီး ဟးတဲဝဲဒၣ်တၢ်လၢအတမ့ၢ်တတီဘၣ်လီၤ. အဃိန့ၣ်နီၤ, stimulus check လၢပှၤကဒိးန့ၢ်ဘၣ်လၢလါ November တလါ လါ November အပူၤ ခံမၢန့ၣ် တမ့ၢ်အမ့ၢ်အတီဘၣ်နီၤ, အိၣ်ဒၣ်ယအဲၣ်ဒိးရှဲပၠးဝဲဒၣ်တၢ်ဂ့ၢ်ဝဲန့ၣ်လီၤနီၤ. အဝဲအံၤတဟါညါအံၤန့ၣ်မ့ၢ်ဝဲဒၣ်ပှဲၤအံၤလီၤနီၤ, ယမိၣ်သးတဲအါဘၣ်ဆၣ်ဒီး ကွၢ်အံၤမ့ၢ်သးဝဲသုတသးကညီၤယၤနီတစဲးဧါလၢ အညီညါဖးဒိၣ်က့ညါန့ၣ် လၢယဟံးထီၣ်ထါတဘိဆဲးဖျိးန့ၣ်ယါ. Okay, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဘျုးကိးဂၤဒဲး, မ့ၢ် thumbs up ကွဲးလီၤ comment, subscribe စ့ၢ်ကီးဒၣ်လၢ The Karen Post YouTube channel, follow Facebook page န့ၣ်တက့ၢ်.